နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤတဘျီနီၤ, တနၤညါအံၤ တၢ်ဆၢကတီၢ်လၢယိၤကီၢ်ခဲခါအံၤ 11 နၣ်ရံၣ် အမံးနံး 20 လၢမုၢ်နၤခီ, ဆူမဲာ်ညါတကၠိၢ်ဖိဒီးကတုၤလၢဖးဖီမုၢ်န့ၣ်လီၤ. တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ Transborder News အဝဲကွဲးလီၤတၢ်ကစီၣ်တခါအံၤဖဲအပူၤကွံာ်တကၠိအံၤလီၤ. ဖဲ 27 သၢ 2024 အဝဲကွဲးဝဲဒၣ်ဘၣ်ထွဲဘၣ်ဃးလိာ်သးဒီးတၢ်ဖံးစၢၤမၤစၢၤ လၢဘၣ်တၢ်ဟ့ၣ်ခီဟ့ၣ်နီၤလီၤဝဲဒၣ် လၢယိၤ, လၢယိၤ နီၢ်ကီၢ်ဒုးယိၤတမ့ၢ်ဘၣ် အခီပညီထံဂုၤကီၢ်ဂၤမၤစၢၤ ခီဖျိဝဲဒၣ်ယိၤ ဒ်သိးဒီးယိၤန့ၣ် ကဟံးထီၣ်ကဒီးဝဲဒၣ်မူဒါတခါအံၤ, ကလဲၤဟ့ၣ်ခီဟ့ၣ်နီၤလီၤကဒီးဝဲဒၣ် တၢ်ဖံးစၢၤမၤစၢၤသ့ၣ်တဖၣ် ဆူပှၤဘၣ်ကီဘၣ်ခဲလၢကညီကီၢ်အအိၣ်န့ၣ်လီၤ. တၢ်ကစီၣ်တခါအံၤန့ၣ် အခိၣ်တီန့ၣ်ဒီး Transborder News ကွဲးဝဲဒၣ်ဒ်အံၤ လၢယိၤကျိာ်တဲဝဲ KNU แสดงจุดยืนหกข้อหลังความช่วยเหลือมนุษยธรรมส่งถึงมือชาวบ้านกะเหรี่ยง ไม่เชื่อใจกาชาดพม่า ระบุเป็นเครื่องมือ SAC สีหศักดิ์ตีฆ้องประกาศผลสำเร็จ เชิญนานาชาติกว่า 50 ประเทศร่วมรับฟัง เตรียมเดินช่วยเหลือหน้าครั้งต่อไป အကွဲးဒၣ်ကမၣ်ကွၢ်သနာ် เตรียมเดินช่วยเหลือหน้าครั้งต่อไป เดินหน้าช่วยเหลือครั้งต่อไป ကွၢ်သု, ကွဲးဒၣ်ကတၢ်ကမၣ်စဲးဖိ, အဝဲဒၣ်တဲဝဲဒၣ်ယၤအံၤ ဘၣ်ဃးဒီးတၢ်ဖံးစၢၤမၤစၢၤဖဲအပူၤကွံာ်န့ၣ် ကီၢ်သူလ့ၤပာ်ဖျါထီၣ်ဝဲဒၣ်တၢ်ထံၣ်ခဲလၢာ်န့ၣ် ဃုထံၣ် လၢတၢ်မၤစၢၤလၢလဲၤဟ့ၣ်လီၤဝဲဒၣ်ဆူ ပှၤကညီဘၣ်ကီဘၣ်ခဲသ့ၣ်တဖၣ်န့ၣ်, ဒီးလၢတၢ်ပာ်ဖျါပူၤန့ၣ် ပာ်ဖျါဝဲဒၣ်လၢ ကီၢ်သူလ့ၤန့ၣ် တနာ်န့ၢ်ဝဲဒၣ် ပယီၤအ Red Cross တၢ်ကရၢကရိတခါအံၤဘၣ်. ခီဖျိသးလၢတဲဝဲဒၣ်ပယီၤအ Red Cross န့ၣ် မ့ၢ်ဝဲဒၣ် SAC စစ်ကောင်စီ အစုဒုၣ်စုတီၤ အတၢ်ဖံးတၢ်မၤအကျိၤတခါစ့ၢ်ကီးလီၤ. မ့မ့ၢ်လၢယိၤ အပှၤဘၣ်မူဘၣ်ဒါဘၣ်ဃးဒီးတၢ်ဆှၢဃီၤတၢ်ဖံးစၢၤမၤစၢၤတဘျီညါအံၤ ပှၤ နံၤကဝဲပျီကဒီး ပှီတပုၢ်အူပံကယၢ်ပာ် ကွဲဝဲဒၣ်ထံကီၢ်ခဲလၢာ် အဘ့ၣ် 50 ဒ်သိးဒီးကဟဲကနၣ်ဝဲဒၣ် အသုဝဲသ့ၣ်တဖၣ်အတၢ်ပာ်ဖျါ ဒီးစံးကဒီးဝဲဒၣ် တၢ်မၤစၢၤခါဆူညါ ကဘၣ်ကဲထီၣ်ကဒီးဝဲဒၣ် နီၢ်ကီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တနံၤညါယတဲတၢ်သီၣ်ဒိၣ်တစဲးဖိ ဘၣ်မနုၤဃိသတးလဲၣ် ယဘၣ်ကးဘၢကွံာ်တၢ်သူၣ်ဝံၣ်သးဆၢလၢပှၤ သးဝံၣ်တၢ်လၢတၢ်ချၢ ဒ်သိးယတဲပၠးသုလီၤ အိၣ်ဒီးအဝဲဒၣ်တၢ်ကံၢ်ကံတၢၤခီၣ်အမူးနီၤ ယဘၣ်ယိၣ်လၢကဟဲသီၣ်နုာ်ဘၣ်ဖုးလၢယ video အပူၤဒီး ဖိးလီၤတန့ၢ်ဘၣ်ခဲကၢၢ်နီၤ. OK ဝံၤဘျီန့ၣ် တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲ 27 သၢ 2024 အဝဲဒၣ်လၢကညီဒီကလုာ်စၢဖှိၣ်ကရၢ အပှၤဘၣ်မူဘၣ်ဒါအကမံးတံာ်တပၤန့ၣ် အသုဝဲပာ်ဖျါထီၣ်ဝဲဒၣ် အတၢ်ထံၣ်ဘၣ်ဃးဒီးတၢ်ဖံးစၢၤမၤစၢၤလၢအကဲထီၣ်ဝဲဒၣ်အသးဖဲ 25 သၢ 2024 လၢတၢ်ရ့လိာ်မုာ်လိာ်အတိၤခံဘိတဘိလၢဝ့ၢ်မဲဆီးအပူၤ ဒီးတၢ်ဖံးစၢၤမၤစၢၤသ့ၣ်တဖၣ်န့ၣ် ဆှၢခီဖျိဝဲဒၣ်လၢယိၤ Red Cross Society ဟ့ၣ်လီၤဝဲဒၣ်ဆူပယီၤ Red Cross Society အစုပူၤ ဒ်သိးလၢကဟ့ၣ်ခီနီၤလီၤဝဲဒၣ် IDP ခဲလၢာ်ပှၤနီၣ်ဂံၢ် 200,000 အဂၤ လၢအအိၣ်ဝဲဒၣ်လၢတၢ်ဒုးတၢ်ယၤအပူၤ လၢကီၢ်သူလ့ၤအတၢ်ပၢ လၢဝ့ၢ်နဘူ ပၢကၠိ ဒီးသးမညၣ်သ့ၣ်တဖၣ်န့ၣ်လီၤ. တဲဝဲဒၣ်ဒ်န့ၣ် ဝံၤဘျီန့ၣ်ဒီး တၢ်ကစီၣ်န့ၣ်ကွဲးကဒီးဝဲဒၣ်ဒ်အံၤ လၢတၢ်ပာ်ဖျါအပူၤန့ၣ် တဲဝဲဒၣ်လၢ BGF လီၢ်လံၤ ပကိးကဒါက့ၤခါအံၤလၢ KNA န့ၣ် အသုဝဲတီထီၣ်ဝဲဒၣ် တၢ်ဖံးစၢၤမၤစၢၤသ့ၣ်တဖၣ်န့ၣ် လၢမၠၣ်ဝတံၤ ဝံၤဘျီန့ၣ် လဲၤလီၤဝဲဒၣ်ဆူဖးအါ ဒီးဟ့ၣ်ခီဟ့ၣ်နီၤလီၤဝဲဒၣ်တိခိၣ်သဝီန့ၣ်ဒီး 3000 ခဲလၢာ်န့ၣ် ဒိးန့ၢ်ဘၣ်ဝဲဒၣ်တၢ်မၤစၢၤ တဲဝဲဒၣ်အဘိၣ် 3874 ဘိၣ် ဒီးအတၢ်န့ၣ်ဒီး 4000 ဒီးအတၢ်လဲၤလီၤမၢ်ဖဲလဲၣ် အဘိၣ် 100 ဘျဲၣ်နီၤ. OK တဘၣ်တၢ်နီတမံၤဘၣ် ပနၢ်ပၢၢ်သ့လီၤ. န့ၢ်ဘၣ်ဝဲဒၣ်တၢ်ဘိၣ်တၢ်စၢၤန့ၣ် 3874 ဘိၣ် လၢဒိးန့ၢ်ဘၣ်ဝဲဒၣ်လၢယိၤအအိၣ် လဲၤဝဲဒၣ်လၢနဘူ ဝံၤဘျီန့ၣ်ဒီး တဲဝဲဒၣ်တၢ်ဖံးစၢၤမၤစၢၤသ့ၣ်တဖၣ်အံၤန့ၣ် ဟ့ၣ်လီၤကဒီးဝဲဒၣ်ဆူ CIDKP လၢကညီ တၢ်မၤစၢၤဝဲဒၣ်ပှၤဘၣ်ကီဘၣ်ခဲလၢထံလီၢ်ကီၢ်ပူၤသ့ၣ်တဖၣ်န့ၣ် အစုပူၤတဆီဘၣ်တဆီ လဲၤဝဲဒၣ်လၢ ပဲကရူၢ်လၢသးမညၣ် ဝံၤဘျီန့ၣ် တဲဝဲဒၣ် ပယီၤလၢ SAC တကပၤသနာ်က့ မ့ၢ်ပှၤ လၢအသုဝဲသ့ၣ်တဖၣ် ပၣ်ဃုာ်ပၣ်ဂီၢ်လၢတၢ်ဟ့ၣ်ခီဟ့ၣ်နီၤလီၤ ပှၤဘၣ်ကီဘၣ်ခဲတဘျီညါအံၤစ့ၢ်ကီးန့ၣ်လီၤ. ဒီးတၢ်တခါအံၤဒုးတၢ် မ့ၢ်တဲလိၤလိၤတၢ်ပယီၤမၤအိၣ်မံၤ မ့ၢ်တဲလိၤလိၤနီၤ အဲၣ်ဒိးပၣ်ဃုာ်လၢပှၤကျါက့ၤ ဘၣ်ဃးဒီးတၢ်ဖံးစၢၤမၤစၢၤတခါအံၤန့ၣ် ဝံၤဘျီန့ၣ် အဝဲဒၣ် တၢ်ကွဲးန့ၣ်ကွဲးဝဲဒၣ်ဒ်အံၤ, လၢကီၢ်သူလ့ၤတၢ်ပာ်ဖျါန့ၣ် တဲဝဲဒၣ်လၢပပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဟ့ၣ်ခီဟ့ၣ်နီၤလီၤဝဲဒၣ် ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် လၢတၢ်ဒိသူၣ်ဒိသး လၢတၢ်ပကတဲတ့ၢ်မးလၢမၤဝဲဒၣ်သ့သ့ဘၣ်ဘၣ်လီၤ. တဲဝဲဒၣ်လၢဆၢကတီၢ်လၢလဲၤဟ့ၣ်နီၤလီၤခါနာ်က့န့ၣ်ဒီး ပကတဲတ့ၢ်မးလၢအိၣ်စ့ၢ်ကီးဒီးတၢ်ယိၤတဲဝဲ แม้จะมีความท้าทายอยู่ก็ตาม ခီပညီန့ၣ်ဒီး အတၢ်န့ၣ်မၤသးဒ်သိးဒီးတၢ်ဟ့ၣ်ခီနီၤ လၢကညီတကပၤမ့ၢ်နီၤ ပာ်ဖျါထီၣ်ဝဲမၤသးဒ်သိးဒီးတၢ်သဘျ့ဒုးအိၣ်ဒုးအိၣ် တၢ်မ့ၢ်တၢ်ဃီမၤသးဒ်သိးဒီး အတၢ်န့ၣ်တဘၣ်ဂီၢ်နီတမျးကယၤပှဲၤပှဲၤတဝၢ်ဘၣ်. အဝဲန့ၣ်တၢ်ပာ်ဖျါအပူၤ အဝဲပာ်ဖျါဝဲဒၣ်ဒ်န့ၣ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါနီၤ တဲဝဲဒၣ်လၢ จะขาดข้อมูลและความท้าทาย แต่ KNU ขอแสดงความขอบคุณ တမံၤဂ့ၤတလၢ်ဂ့ၤ တဲဝဲဘၣ်ဃးဒီးတၢ်ဟ့ၣ်ခီနီၤဟ့ၣ်နီၤလီၤတဘျီညါအံၤန့ၣ် ပဝဲဒၣ်ကီၢ်သူလ့ၤန့ၣ်ဒီး ပစံးဘျုးစံးဖှိၣ်ဘၣ် ပှၤလၢအဖံးစၢၤမၤစၢၤတၢ်သ့ၣ်တဖၣ် ခီဖျိလၢ စံးဘျုးဝဲဒၣ် လၢခၢၣ်စး လၢပှၤဘၣ်ကီဘၣ်ခဲသ့ၣ်တဖၣ်ခၢၣ်စး ဆူယိၤအပဒိၣ် လၢတၢ်ဖံးစၢၤမၤစၢၤတဘျီညါအံၤ အဃိသတးဒီးန့ၣ် တဲဝဲဒၣ်ပဝဲကီၢ်သူလ့ၤ KNU န့ၣ် ပအိၣ်ဒီးပတၢ်ပာ်ဖျါခဲလၢာ် ဃုထံၣ်ဘၣ်ဃးဒီးတၢ်ဖံးစၢၤမၤစၢၤတဘျီညါအံၤန့ၣ်လီၤ. အတၢ်ဃုထံၣ်န့ၣ် ပှၤယဘၣ်ကွဲးဘၣ်က့ၤကဒါက့ၤလၢပှၤကညီကျိာ်အ့မတၤက့လီၤ ပှၤတဂၤ ဘၣ်မနုၤအဃိသတးလဲၣ်န့ၣ် သူတၢ်ကတိၤဒိၣ်ယီၤအိၣ်ယ့ၤ. ကဲ တိခိၣ်တထံၣ်န့ၣ် တိခိၣ်တထံၣ်န့ၣ် အဝဲစံးဝဲဒၣ်ဒ်အံၤ တဲဝဲတၢ်ကီတၢ်ခဲ လၢကမျၢၢ်ဘၣ်ထံးဘၣ်သဂၢၢ်ဝဲဒၣ်သ့ၣ်တဖၣ်အံၤန့ၣ် မ့ၢ်တၢ်လၢပယီၤသုးသ့ၣ်တဖၣ်ဒုးအိၣ်ထီၣ်ဝဲ ဒီးအတၢ်တီၢ်လိၤလိၤန့ၣ် ဆူကမျၢၢ်သ့ၣ်တဖၣ်အအိၣ်န့ၣ်လီၤ. အဝဲအံၤန့ၣ် ခီပညီန့ၣ် အဲၣ်ဒိးတဲဝဲဒၣ် မ့တမ့ၢ်ပယီၤသုးအတၢ်ဟူးတၢ်ဂဲၤအတၢ်လဲၤခးလီၤကျိဖးဒိၣ် လဲၤခးလီၤမ့ၣ်ပိၢ်ဘၣ်န့ၣ် ပှၤသ့ၣ်တဖၣ်အံၤ တဘၣ်သဂၢၢ်ဒီးတၢ်ကီတၢ်ခဲနီတမံၤဘၣ်. အဝဲအံၤမ့ၢ်တၢ်ကီတၢ်ခဲလၢပယီၤသုးဒုးအိၣ်ထီၣ်ဝဲလိၤလိၤန့ၣ်လီၤ. ဆူမဲာ်ညါခံထံၣ်တထံၣ်န့ၣ် တဲဝဲ SAC စစ်ကောင်စီ ဃုတၢ်ဘၣ်ဘျုးခီဖျိတၢ်မၤစၢၤအဝဲအံၤ ပယီၤ အ Red Cross မ့ၢ်ဒၣ်တၢ်ကရၢကရိတဖု လၢမၤန့ၢ်ပယီၤသုးအတၢ်ဖံးတၢ်မၤ အဃိတၢ်မၤစၢၤလၢဟ့ၣ်ခီဖျိဆူပယီၤ Red Cross ဒ်သိး မၤသးဒ်သိးဒီးနကွၢ်ကပာ်ကွံာ်ကမျၢၢ်တၢ်ကိၢ်တၢ်ဂီၤသ့ၣ်တဖၣ် မ့ၢ်လၢပယီၤ Red Cross ကဟ့ၣ်နီၤလီၤဒၣ်ဝဲထဲအပှၤသ့ၣ်တဖၣ်န့ၣ်လီၤ. အဝဲန့ၣ် ကီၢ်သူလ့ၤအတၢ်ပာ်ဖျါခံထံၣ်တထံၣ် အခီပညီန့ၣ်ဒီးတဲဝဲဒၣ်တၢ်ပယီၤအ Red Cross န့ၣ် မ့ၢ်ဒၣ်ပှၤလၢအမၤသကိးတၢ်ဒီးပယီၤသုးလီၤဒီး အဃိသတးဒီးန့ၣ် နလဲၤဟ့ၣ်နီၤလီၤလၢပှၤသ့ၣ်တဖၣ်စုပူၤဒီးတၢ်မၤစၢၤတကတုၤအဝဲလၢ ပှၤလၢအအဲၣ်ဒိးမၤစၢၤဝဲသ့ၣ်တဖၣ်န့ၣ်လီၤ. မ့ၢ်ကတုၤလၢပှၤဘၣ်ကီဘၣ်ခဲ အစုပူၤမျးကယၤပှဲၤပှဲၤ က free free စ့ၢ်ကီးဒုးတဲတဘၣ်ဘၣ်နီၤ အတၢ်ခါန့ၣ်ဖျါမၤသးဒ်န့ၣ် ဒီးသၢထံၣ်တထံၣ်န့ၣ် တဲဝဲဒၣ်ဖဲ 26 သၢ 2024 န့ၣ် တၢ်ဆၢကတီၢ်ကဘၣ်ဖဲမုၢ်ထူၣ် 12 နၣ်ရံၣ် 15 ပနံးအဆၢကတီၢ်ခါန့ၣ် တဲဝဲဒၣ်ဖဲတၢ်မၤစၢၤလဲၤဝဲဒၣ်လၢကျဲ လၢပဲကရူအခါန့ၣ်ဒီး တဲဝဲဖဲန့ၣ်န့ၣ် ပယီၤအကဘီဒုးသုးတဘ့ၣ် ယူၤဝ့ၢ်ယူၤဝီၤဝဲဒၣ်ဖဲတၢ်လီၢ်အဝဲန့ၣ် ဒုးကဲထီၣ်မးတၢ်သူၣ်ပျံၤသးဖုးလၢပှၤဘၣ်ကီဘၣ်ခဲသ့ၣ်တဖၣ်အဂီၢ်ဒိၣ်မး ဘၣ်ဃးဒီးတၢ်ဂ့ၢ်တခါအံၤန့ၣ် ပသးကညီၤဘၣ် အသုဝဲသ့ၣ်တဖၣ်ဒိၣ်မးန့ၣ်လီၤ. အခီပညီကီၢ်သူလ့ၤတဲဝဲဒၣ်လၢပသးကညီၤဘၣ် ပှၤဘၣ်ကီဘၣ်ခဲသ့ၣ်တဖၣ်အံၤဒိၣ်မး တနီၤနီၤန့ၣ်စံးဝဲဒၣ်လၢပျံၤတၢ်ဖုးတၢ် စံၣ်ထံၣ်န့ၣ် ခိၣ်ဆှိနၢ်ဆှိဟံးက့ၤ တၢ်ဖံးစၢၤမၤစၢၤမးတဘူၣ်လၢၤဘၣ် တဲဝဲဒၣ်ဒ်န့ၣ် ဒီးတၢ်အံၤမတဂၤလဲၣ်နီၤ ဘၣ်မၢအဝဲ ဟဲမၤဘံဘူတၢ်ဖဲပှၤကလဲၤဟ့ၣ်ခီဟ့ၣ်နီၤလီၤတၢ်အဆၢကတီၢ်ခါန့ၣ် အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးနီၢ်နီၢ်လီၤ ဖဲမဟါတနံၤ ဖဲ 12 နၣ်ရံၣ် 15 ပနံးအဆၢကတီၢ်ခါန့ၣ် တဲဝဲဒၣ်ဒ်န့ၣ် ဒီးလွံၢ်ထံၣ်တထံၣ်န့ၣ် တၢ်မၤစၢၤတဖၣ်အံၤ တဲဝဲဒၣ်မ့ၢ်တၢ်ဂ့ၤ လၢကဒုးနၢ်ပၢၢ်လိာ်က့ၤသး နီၢ်ကီၢ်ကပၤဒဲး ဝံသးစူၤ တၢ်မၤစၢၤတဖၣ်အံၤ မ့ၢ်တၢ်ဂ့ၤလၢကဒုးနၢ်ပၢၢ်လိာ်က့ၤ ကိးဂၤဒဲးသးအဃိ တၢ်ပျီပျီရှဲရှဲ တၢ်ဟံးမူဟံးဒါ ဒီးတၢ်ဆဲးကျိးလိာ်သးလၢကိးကပၤ မ့ၢ်တၢ်လၢအရ့ဒိၣ် ဒီးတၢ်မၤလၢအဒုးဟးဂီၤတၢ်နၢ်ပၢၢ်လိာ်သးန့ၣ် ကဒုးအါထီၣ်တၢ်ကီတၢ်ခဲဆူညါအဂီၢ်န့ၣ်လီၤ. အခီပညီန့ၣ်ဒီး အဲၣ်ဒိးတဲဝဲဒၣ် တၢ်လၢတၢ်ဖံးစၢၤမၤစၢၤ ကလဲၤတုၤဝဲဒၣ်ဂ့ၤဂ့ၤဘၣ်ဘၣ်ဘၣ်အဂီၢ်န့ၣ် တၢ်နူၤပၢၢ်တၢ်နၢ်ပၢၢ်လိာ်သးလၢခံခီခံကပၤကိးကပၤဒဲးကဘၣ်အိၣ် တၢ်လၢအပျီအရှဲ ခီပညီန့ၣ်ဒီး ကဘၣ်အိၣ်ဝဲဒၣ်စ့ၢ်ကီး ဝံၤဘျီန့ၣ် တဲဝဲဒၣ်မ့ၢ်ဘၣ်ဃးဒီးတၢ်တနူၤပၢၢ်တနၢ်ပၢၢ်လိာ်သးဘၣ်သ့ၣ်တဖၣ်န့ၣ် ဒုးအိၣ်ထီၣ်တဂ့ၤ. ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ်ကကဲထီၣ်တၢ်ကီတၢ်ခဲခါဆူညါအဂီၢ်သ့ဝဲဒၣ်န့ၣ်လီၤ. ဒီးယဲၢ်ထံၣ်တထံၣ်န့ၣ် တဲဝဲဒၣ်ပဝဲ KNU ပဆှၢဃီၤတၢ်ဟ့ၣ်ကူၣ်ဘၣ်ဃးတၢ်မၤစၢၤဘျီဝဲအံၤ ဆူကၠီၣ်တဲၣ်ပဒိၣ် ဒီး ASEAN အထံအကီၢ်အအိၣ်လံ. အဝဲအံၤန့ၣ် အခီပညီန့ၣ်ဒီး ကီၢ်သူလ့ၤန့ၣ် ဆှၢဃီၤဝဲဒၣ်တၢ်ဟ့ၣ်ကူၣ်ဟ့ၣ်ဖး ကဲခါဆူညါတဘျီ နမ့ၢ်ကအဲၣ်ဒိးမၤစၢၤဘၣ်ဖုး နီၢ်ကီၢ်သၢပျၢၤန့ၣ် ပဟ့ၣ်ကူၣ်နၤဒ်အံၤ နဘၣ်မၤကကါကကအံၤ တဲဝဲဒၣ်သးတၢ်ဟ့ၣ်ကူၣ် KNU တၢ်ဟ့ၣ်ကူၣ်သ့ၣ်တဖၣ်န့ၣ် ဆှၢဃီၤဝဲဒၣ်လၢ အဝဲ ကီၢ်ကၠီၣ်တဲၣ်အပဒိၣ် ဒီး ASEAN ထံကီၢ်သ့ၣ်တဖၣ်အအိၣ်လံ. ဒီးဃုထံၣ်အကတၢၢ်တထံၣ်န့ၣ် တဲဝဲဒၣ်ခီဖျိကီၢ်ဒီဘ့ၣ် လိၣ်ဂ့ၢ်ဂီၢ်အူအတၢ်မၤစၢၤအဃိ ပဃ့လၢတၢ်နီၤလီၤတၢ်မၤစၢၤတဘျီလၢ်လၢ် ကမ့ၢ်လၢတၢ်ဆဲးကျိးဆဲးကျၢလီၤတံၢ်လီၤဆဲး ပျီပျီစဲစဲမ့ၢ်ဝံၤမး ဟ့ၣ်ခီဟ့ၣ်နီၤလီၤအီၤတက့ၢ်. အခီပညီတချုးလၢသုကဟ့ၣ်ခီဟ့ၣ်နီၤလီၤခါဆူညါတဘျီဘၣ်န့ၣ်ဒီး ဆဲးကျိးဆဲးကျၢ မၤအီၤမ့ၢ်လီၤတံၢ်လီၤဆဲးဝံၤမး ဒ်သိးဒီးတၢ်ဖံးစၢၤမၤစၢၤသ့ၣ်တဖၣ်န့ၣ် လဲၤကတုၤဝဲဒၣ်လိၤလိၤ ဆူပှၤလၢအဘၣ်ကီဘၣ်ခဲသ့ၣ်တဖၣ်အစုပူၤ နီၢ်နီၢ်ကီၢ်ကီၢ်န့ၣ်တက့ၢ်. အဝဲန့ၣ်မ့ၢ်ဝဲဒၣ်တၢ်ပာ်ဖျါဃုထံၣ် လၢယအဲၣ်ဒိးဒုးသ့ၣ်ညါတံၤသကိးသ့ၣ်တဖၣ် တၢ်ဂ့ၢ်တၢ်ကျိၤတခါအံၤ KNU န့ၣ် ထုးထီၣ်ဝဲဒၣ်လၢပယီၤကျိာ် ဒီးလၢကီၤလၤဝါအကျိာ် အဝဲလဲၤကပၤလၢပှၤကညီကျိာ်တခါ ယဲၢ်ခီန့ၣ်ဒီးတၢ်ယဖးပှၤကညီ ယဖးပယီၤဒီးကီၤလၤဝါတဘၣ်ဘၣ် တၢ်ကွၢ်စးအဃိသတးဒီးန့ၣ်ဒီး ယဘၣ်စံးဘျုးဘၣ် အဝဲ Transborder News လၢအဝဲဒုးကဲထီၣ်ဝဲဒၣ် တၢ်ဂ့ၢ်တၢ်ကျိၤတခါအံၤ တၢ်ဘိးဘၣ်ဃုထံၣ်အံၤန့ၣ် ဆူယိၤကျိာ်အဃိသတးဒီး ယဟဲတဲပၠးဂုာ်ဘၣ်က့ၤတံၤသကိးသ့ၣ်တဖၣ်သ့န့ၣ်လီၤ. ကဲ ဆူမဲာ်ညါဘၣ်ဃးဒီးတၢ်ဖံးစၢၤမၤစၢၤတခါအံၤန့ၣ်ဒီး လၢယိၤတကပၤ အဝဲကဲဝဲဒၣ်ထံဂုၤကီၢ်ဂၤဝဲၤကျိၤခိၣ်န့ၣ်ပှၤ အဝဲပာ်ဖျါထီၣ်ဝဲဘၣ်ဃးဒီးတၢ်ဖံးစၢၤမၤစၢၤအဘျီဝဲအံၤန့ၣ် ဆူ ထံဂုၤကီၢ်ဂၤအမီၤသီကီၢ်အဘ့ၣ် 50 အမဲာ်ညါတဲဝဲဒၣ် ဒီးစံးဝဲဒၣ်တၢ်မၤစၢၤအဘျီဝဲအံၤန့ၣ် တိခိၣ်တ round န့ၣ်ဒီး လဲၤတုၤဝဲဒၣ်လၢကညီဘၣ်ကီဘၣ်ခဲ သဝီသၢဖျၢၣ်အစုပူၤ တၢ်မၤစၢၤ န့ၢ်ဝဲဒၣ်ပှၤကညီအဂၤ 24,000 ဝံၤဝဲဒၣ်ဂ့ၤဂ့ၤဘၣ်ဘၣ် ရှဲရှဲပျီပျီန့ၣ်လီၤ. ဝံၤဘျီန့ၣ်ဒီး ထံဂုၤကီၢ်ဂၤဝဲၤကျိၤခိၣ်လၢယိၤကီၢ်စံးကဒီးဝဲဒၣ်ဒ်အံၤ, တဲဝဲဒၣ်ပှၤကီၢ်အါဘ့ၣ်စံးထီၣ်ပတြၢၤယိၤဘၣ်ဃးဒီးတၢ်ဖံးစၢၤမၤစၢၤတဘျီညါအံၤ, ဒီးတဲဝဲဒၣ်ပဝဲဒၣ်ကၠီၣ်တဲၣ် ပအၢၣ်လီၤစ့ၢ်ကီးလၢတၢ်ဖံးစၢၤမၤစၢၤတဘျီအံၤ တမ့ၢ်တၢ်လၢအညီကးကံာ် လၢကဲၣ်ဆိးဘၣ် မ့ၢ်တၢ်မၤစၢၤခီဖျိ လၢထံဂုၤကီၢ်ဂၤန့ၣ် အဝဲအံၤမ့ၢ်ဝဲဒၣ် အတိခိၣ်ကတၢၢ်တဘျီလီၤ. အဃိသတးဒီးန့ၣ်ဒီး တဲဝဲဒၣ် เพราะที่ผ่านมา အီၤလၢညါန့ၣ် တၢ်မၤစၢၤသ့ၣ်တဖၣ်န့ၣ်ဒီး ပမၤစၢၤခီဖျိလၢကဘီယူၤ ပတီၢ်ထီၣ်တီၢ်ထီၣ်ဘျီဒီး ပလဲၤပာ်လီၤလၢဝ့ၢ်တကူၣ်, ဘၣ်ဆၣ်သနာ်က့တဘျီညါအံၤ ပလဲၤဟ့ၣ်လီၤဝဲဒၣ်လိၤလိၤ လၢကီၢ်တဘ့ၣ် ဒီးနုာ်လီၤဝဲဒၣ်လၢကီၢ်တဘ့ၣ်အဆၢ ကီၢ်ခံဘ့ၣ်အဆၢန့ၣ်လီၤ. တဲဝဲဒၣ်ဒ်န့ၣ် ဝံၤဘျီန့ၣ်ဒီး ပှၤအါဒံအါဂၤဒုးအိၣ်ထီၣ်ဝဲဒၣ်တၢ်သံကွၢ် တဲဝဲဒၣ်တၢ်ဖံးစၢၤမၤစၢၤသ့ၣ်တဖၣ်အံၤ လဲၤတုၤလၢမတၤအစုပူၤလဲၣ်, သုဒ့ခံဒီၣ်ဃီၤဘၣ်ဃးဒီးတၢ်ဖံးစၢၤမၤစၢၤတဘျီညါအံၤစ့ၢ်ကီးဧါ. အဃိသတးဒီးန့ၣ်ဒီး အဝဲယိၤအတၢ်ပာ်ဖျါတဲဝဲ ပနာ်သပှၢ်လၢကိးကပၤဒဲး ကအိၣ်ဒီးတၢ်နၢ်ပၢၢ်လိာ်သး ဆူတၢ်မုာ်တၢ်ခုၣ်အကျဲ အဃိသတးဒီးန့ၣ် တဲဝဲဒၣ် ခါဆူညါန့ၣ် ပကမၤဒ် ဒီးပကကၠီၣ်ကဖီထီၣ် ပတၢ်မၤစၢၤသ့ၣ်တဖၣ်အံၤ ဒီးဝံၤဘျီန့ၣ်ဒီး ဆူမဲာ်ညါအပတီၢ်ဒိၣ်ထီၣ်ဒိၣ်ထီၣ်န့ၣ်ဒီး ပကဒုး ပကကတိၤသကိးဘၣ်ဃးဒီးတၢ်မုာ်တၢ်ခုၣ် လၢကီၢ်ပယီၤအပူၤစ့ၢ်ကီးအဂ့ၢ်အကျိၤန့ၣ်လီၤ. ဝံၤဘျီန့ၣ် အဝဲစံးကဒီးဝဲဒၣ်ဒ်အံၤ ဘၣ်ဃးဒီးတဲဝဲဒၣ်တၢ်ဂ့ၢ်တၢ်ကျိၤတခါအံၤန့ၣ် လၢလါအပှၤဘၣ်မူဘၣ်ဒါကိးဝဲဒၣ်မံၤလၢ အလူၣ်ကဲၣ် ကံတံခု အဝဲဒၣ်မ့ၢ်ဝဲ special ASEAN ဘၣ်ဃးဒီးကီၢ်ပယီၤအဂ့ၢ်ကျိၤ ဒီးတဲဝဲဘၣ်ဃးဒီးတၢ်ဂ့ၢ်တခါအံၤ အလူၣ်ကဲၣ်န့ၣ်ဒီး အဝဲပာ်ဖျါထီၣ်စ့ၢ်ကီးဝဲဒၣ် တၢ်သူၣ်ခုသးခု ဒီးအဝဲဒၣ်ဆီၣ်ထွဲ ကီၢ်ကၠီၣ်တဲၣ် ဘၣ်ဃးဒီးတၢ်ဖံးစၢၤမၤစၢၤတဘျီအံၤ ဂ့ၤဂ့ၤဘၣ်ဘၣ်န့ၣ်လီၤ. တဲဝဲဒၣ်ဒ်န့ၣ် အဃိသတးဒီးန့ၣ် တဲဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤဒ်အံၤခါဆူညါန့ၣ် ယိၤဒီး ASEAN ပကဘၣ်မၤသကိးတၢ် ဆူမဲာ်ညါန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်ဒ်အံၤ အအိၣ်တ့ၢ်ဒီးအအိၣ်တ့ၢ်ဒံးတစဲးဖိဒံး ဘၣ်ဆၣ်နာ်က့ဒီး ယကွၢ်ကွၢ်လံ ယဆိကမိၣ်သးယတတဲညီတံၤသကိးသ့ၣ်တဖၣ်လၢၤဘၣ်, မ့ၢ်က့ၤတၢ်ဂ့ၢ်လၢအရ့တဒိၣ်လၢၤဘၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ် လၢတနၤညါအံၤ လၢဘၣ်ယဟံးန့ၢ်ဝဲဒၣ်လၢ Transborder News ဘၣ်ဃးဒီးတၢ်ဖံးစၢၤမၤစၢၤ လၢလဲၤမၤစၢၤဝဲဒၣ် ပှၤဘၣ်ကီဘၣ်ခဲလၢပထံလီၢ်ကီၢ်ပူၤ ဒီး ပိာ်ထွဲထီၣ်ဝဲဒၣ်အသးက့ဒီး ကီၢ်သူလ့ၤ ပာ်ဖျါထီၣ်ဝဲဒၣ် အတၢ်ထံၣ်ဃုထံၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တနၤညါအံၤတၢ်ကစီၣ် မုၢ်နၤယီၤတစဲးဖိဝံသးစူၤ ပာ်ဖျါဒုးသ့ၣ်ညါပှၤလၢကွၢ်အံၤတၢ်ကစီၣ်သ့ၣ်တဖၣ်ထဲအံၤလီၤ. တၢ်ဘျုး.